ဆူတၢ်နာ်အဂ့ၢ်အကျိၤတထံၣ်, မ့ၢ်တၢ်မၤလိလံာ်စီဆှံ, မ့ၢ်တၢ်စိကမီၤ, မ့ၢ်တၢ်ဟဲလၢယွၤ, ဘၣ်ဃးဒီးပတၢ်ဘူၣ်တၢ်ဘါ, တၢ်အိၣ်ဖှိၣ်လၢသူၣ်လီၤသးလၢဟံၣ်, ဘၣ်ဃးလံာ်စီဆှံအသီ, အ့ၣ်ထဲတၢ်ဒိးဘျၢ ပှၤလၢအနာ်ဝဲ, ယ့ၣ်ၡူးကစၢ်လၢအုၣ်ခီၣ်က့ၤတၢ် မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး The Winning Attitude တၢ်မၤနၢၤအတၢ်ပာ်သူၣ်ပာ်သးအဆၢဒိၣ် 14 လၢအမ့ၢ်ဝဲဒၣ် The God Above You အံၤန့ၣ်လီၤ. ယွၤလၢအအိၣ်လၢပဖီခိၣ်တဂၤအံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးပှဲၤဒီးတၢ်စံးဘျုးက့ၤနၤလီၤ. ပမၤလိတၢ်မၤနၢၤအတၢ်ပာ်သူၣ်ပာ်သး တဆၢဒိၣ်ဘၣ်တဆၢဒိၣ် ဒီးအခဲပပၢၢ်တုၤလၢအဆၢဒိၣ်လၢခံကတၢၢ်, အဝဲအဆၢဒိၣ် 14 လၢအမ့ၢ်ဝဲဒၣ် ယွၤလၢအအိၣ်လၢပဖီခိၣ် လၢကဟ့ၣ်ပှၤတၢ်မၤနၢၤအဂီၢ်အံၤန့ၣ်လီၤ. အဃိသတးဒီး ကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤ ပကမၤလိဒီးပကန့ၢ်ဂံၢ်န့ၢ်ဘါကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢနဖိယ့ၣ်ၡူးခရံာ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. အဝဲအံၤန့ၣ် အဆၢဒိၣ် 14 အဝဲန့ၣ်မ့ၢ်လံာ်တဘ့ၣ်အံၤအတၢ်ကွဲး လၢခံကတၢၢ်တဆၢဒိၣ်အံၤန့ၣ်လီၤ. ဒီးအတၢ်ဂ့ၢ်အီၤန့ၣ် အတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် The God Above You အံၤန့ၣ်လီၤ. ယွၤလၢအအိၣ်ဝဲဒၣ်လၢနဖီခိၣ်န့ၣ်လီၤ. ပှၤကွဲးထါစံးဝဲဒၣ်လၢ ယကျ့ထီၣ်ယမဲာ် ဆူကစၢၢ်ကလိဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ်ဟဲလၢ ယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. အဃိသတးန့ၣ်ဒီး ကစၢ်ယွၤအိၣ်လၢပဖီခိၣ်, ကစၢ်ယွၤတ့လီၤမူခိၣ်ဟီၣ်ခိၣ်, ဒီးအဝဲန့ၣ်မ့ၢ်တၢ်မၤစၢၤလၢပကမၤနၢၤတၢ်အဂီၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး Stanley Jones အဝဲတဲဒၣ်လၢ Anything less than God will let you down. တၢ်တမံၤမံၤလၢမ့တမ့ၢ်ဘၣ်လၢကစၢ်ယွၤန့ၣ် ကမ့ၢ်တၢ်လၢအဟ့ၣ်နၤတၢ်အရှုံးအံၤန့ၣ်လီၤ. Anything less than God is will let you down အံၤန့ၣ်လီၤ. အဃိသတးန့ၣ်ဒီး တၢ်တမံၤမံၤလၢအတမ့ၢ်တၢ်ကစၢ်ယွၤ, တၢ်လၢအဆံးန့ၢ်စှၤန့ၢ်ကစၢ်ယွၤန့ၣ်န့ၣ် အဝဲန့ၣ်ကဟ့ၣ်နၤတၢ်အရှုံးအံၤန့ၣ်လီၤ. လံာ်စီဆှံန့ၣ်တဲဒၣ်လၢ ပှၤတဂၤကဟီထီၣ်ကွံာ်ပှၤ 1000 ဒီးပှၤခံဂၤကဒုးဃ့ၢ်ထီၣ်ကွံာ်ပှၤ 10000 ဒ်လဲၣ်. အခီပညီန့ၣ် ပှၤအံၣ်စရ့လးဖိသ့ၣ်တဖၣ် ဟဲက့ၤဆူကီၢ်တၢ်စံးပာ် ဒီးပှၤတဂၤန့ၣ် ဟီထီၣ်ကွံာ်ပှၤ 1000 ဒီးပှၤ 10 ဂၤန့ၣ် တမ့ၢ် 10000 ပှၤ 10000 ကသ့ဝဲဒ်လဲၣ်. ဘၣ်ဆၣ်က့န့ၣ်ဒီး အဝဲတုၤယွၤအိၣ်ဒီးပှၤအံၤန့ၣ်ဒီး ကစၢ်ယွၤကဟ့ၣ်ပှၤတၢ်မၤနၢၤအံၤန့ၣ်လီၤ. အဃိသတးန့ၣ်ဒီး တၢ်ဂံၢ်တၢ်ဘါတၢတမံၤ strength one န့ၣ်န့ၣ် God's word အံၤန့ၣ်လီၤ. ကစၢ်ယွၤအကလုၢ်ကထါ အဝဲကမ့ၢ်တၢ်လၢအဟ့ၣ်ပှၤတၢ်မၤနၢၤအံၤန့ၣ်လီၤ. ကစၢ်ယွၤအကလုၢ်ကထါ အဝဲတဲဘၣ်ပှၤလၢ I am truly significant အခီပညီန့ၣ် ယမ့ၢ်ပှၤတဂၤလၢအလီၤဆီ လၢကစၢ်ယွၤတ့လီၤပာ်လီၤယၤ လၢဟီၣ်ခိၣ်အခီၣ်ထံးတချုးကဲထီၣ်ဒံး, ဒ်သိးဒီးယကမ့ၢ်ပှၤလၢအတသံၣ်သူမီၢ်ကျး ကအိၣ်မူစီစီဆှံဆှံတီတီလိၤလိၤ, အဝဲအံၤန့ၣ်န့ၣ် အခီပညီန့ၣ် တၢ်ဂံၢ်တၢ်ဘါန့ၣ်န့ၣ် ပမ့ၢ်ပှၤလီၤဆီ, ကစၢ်ယွၤတ့လီၤပှၤ ပ DNA တဂၤဒီးတဂၤန့ၣ် တဒ်သိးအဃိသတးန့ၣ်န့ၣ်ဒီး ပအိၣ်ဒီးတၢ်လီၤဆီ အလီၤဆီန့ၢ်ပှၤဂၤ ဒီးကစၢ်ယွၤတ့လီၤပှၤလၢ အတၢ်တိာ်ဒၣ်ဝဲ ဒီးအက့ၢ်အဂီၤဒၣ်ဝဲအံၤန့ၣ်လီၤ. အတၢ်အခီၣ်တဃာ်တၢတမံၤအံၤန့ၣ်န့ၣ် I am truly significant တၢ်အခီၣ်တဃာ်ခံမံၤတမံၤ second foundation န့ၣ် I am truly secure အခီပညီ ယမ့ၢ်ပှၤတဂၤလၢအအိၣ်ဘံၣ်အိၣ်ဘၢလၢကစၢ်ယွၤအပူၤလီၤ. ကစၢ်ယွၤခိးတြီကွံာ်တၢ်အၢနၤခဲလၢာ်လီၤ. အခီပညီန့ၣ်န့ၣ် ကစၢ်ယွၤပအိၣ်ဘံၣ်အိၣ်ဘၢဝဲဒၣ်လၢကစၢ်ယွၤအတၢ်အံးထွဲကွၢ်ထွဲပၢဆှၢပှၤ အဝဲန့ၣ်မ့ၢ်ပဂံၢ်ပဘါလီၤ. တၢ်ဂံၢ်တၢ်ဘါတၢတမံၤအံၤန့ၣ် ကစၢ်ယွၤအကလုၢ်ကထါ, ဒီးအဝဲအံၤန့ၣ် တၢ်အခိၣ်တဃၣ်အံၤန့ၣ်န့ၣ် မ့ၢ်ဒၣ် ယမ့ၢ်ပှၤတဂၤလၢအလီၤဆီ, ဒီးယမ့ၢ်ပှၤတဂၤလၢအိၣ်ဘံၣ်အိၣ်ဘၢလၢကစၢ်ယွၤအပူၤ, ဒီးတၢ်ဂံၢ်တၢ်ဘါခံမံၤတမံၤအံၤန့ၣ် မ့ၢ်ဒၣ်တၢ်ထုကဖၣ်လီၤ. အခီပညီန့ၣ်န့ၣ် တၢ်ထုကဖၣ်န့ၣ် မ့ၢ်တၢ်လၢအကဟ့ၣ်ပှၤတၢ်မၤနၢၤလီၤ. အဃိသတး ဃ့တၢ်တက့ၢ်, ဒီးတၢ်ကဟ့ၣ်သုလီၤ. ဒိတကျိာ်တၢ်တက့ၢ်, ဒီးတၢ်ကအိးထီၣ်န့ၢ်လၢသုဂီၢ်လီၤ. ဃုတၢ်တက့ၢ်, ဒီးသုကထံၣ်န့ၢ်တၢ်လီၤ. အဃိသတးဒီး တၢ်ထုကဖၣ်န့ၣ် မ့ၢ်တၢ်လၢပကဒိးန့ၢ်တၢ်အဂီၢ်, ပကမၤနၢၤတၢ်အဂီၢ်, ဒီးအခီပညီတၢ်ကအိးထီၣ်န့ၢ်ပှၤ လၢတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အဂီၢ်အံၤန့ၣ်လီၤ. အဃိသတးန့ၣ် တၢ်ထုကဖၣ်အညါပူၤန့ၣ်န့ၣ် ကစၢ်ယွၤန့ၣ်န့ၣ် ကစၢ်ယွၤန့ၣ်န့ၣ် He knows in which direction to look for help. အဝဲသ့ၣ်ညါဝဲဒၣ်လၢ ပကဘၣ်လဲၤတၢ်လၢကျဲမနုၤတမံၤလၢပကမၤန့ၢ် အခီပညီတၢ်မၤစၢၤလဲၣ်. He knows in who to trust. ကစၢ်ယွၤန့ၣ်န့ၣ် အဝဲအံၤန့ၣ်န့ၣ် မ့ၢ်ပှၤတဂၤလၢပဘၣ်နာ်န့ၢ်အီၤလီၤ. အခီပညီန့ၣ် ကစၢ်ယွၤန့ၣ်န့ၣ် မ့ၢ်ပှၤတဂၤလၢအသ့ၣ်ညါပတၢ်ထုကဖၣ်အတၢ်တိာ်လီၤ. အခီပညီန့ၣ် ပတၢ်ထုကဖၣ်ကမ့ၢ်တၢ်ဒ်လဲၣ်န့ၣ် အဝဲသ့ၣ်ညါဝဲ, ဒီးအဝဲသ့ၣ်ညါလၢတၢ်ထုကဖၣ် အဝဲအံၤန့ၣ်န့ၣ် future of prayer တၢ်ထုကဖၣ် ကမ့ၢ်တၢ်ဒ်လဲၣ်န့ၣ် အဝဲသ့ၣ်ညါဝဲ ပတၢ်ထုကဖၣ်သ့ၣ်တဖၣ်အံၤန့ၣ်လီၤ. အဃိသတးန့ၣ် ပဘၣ်ထုကဖၣ်တၢ်, ကစၢ်ယွၤသ့ၣ်ညါတံာ်ဃာ်ပသူၣ်ပသး, ဒီးကစၢ်ယွၤသ့ၣ်ညါပတၢ်လိၣ်, ကစၢ်ယွၤသ့ၣ်ညါပတၢ်ကီတၢ်ခဲ, ဒီးဆူမဲာ်ညါတၢ်ကမၤအသးဒီးပှၤဒ်လဲၣ်န့ၣ် ကစၢ်ယွၤသ့ၣ်ညါ, တိာ်ပာ်တၢ်ဒ်လဲၣ်ဒီး ကစၢ်ယွၤအတၢ်တိာ်ပာ်အိၣ်လၢအအိၣ်ဒၣ် ပဘၣ်ထုကဖၣ်, ဒီးကစၢ်ယွၤကဆှၢပှၤလၢအဂံၢ်အဘါဒီးအတၢ်ဆိၣ်ဂ့ၤဆိၣ်ဝါအပူၤန့ၣ်လီၤ. တၢ်ဂံၢ်တၢ်ဘါသၢမံၤတမံၤအံၤန့ၣ်မ့ၢ်ဒၣ်သးစီဆှံလီၤ. The Holy Spirit သးစီဆှံ, ဖဲသးစီဆှံဟဲလီၤလၢသုလိၤဝံၤဒီး အဝဲသုကကဲထီၣ်ယပှၤအုၣ်သး, ပကပှဲၤဒီးတၢ်ဂံၢ်တၢ်ဘါတၢ်စိတၢ်ကမီၤ, အဝဲအံၤန့ၣ်န့ၣ် သးစီဆှံကနဲၣ်ပှၤကျဲ, သးစီဆှံကသိၣ်လိပှၤ, သးစီဆှံကဟ့ၣ်ပှၤတၢ်ဂံၢ်တၢ်ဘါ, သးစီဆှံကမၤကဆှီထီၣ်က့ၤပသး, ဒီးသးစီဆှံန့ၣ် ကဒုးမၤနၢၤပှၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး formula လၢခံကတၢၢ်န့ၣ် အဝဲကွဲးဒၣ် formula for spiritual success အခီပညီန့ၣ်န့ၣ် formula လၢနကမၤနၢၤတၢ်အဂီၢ်န့ၣ် နမ့ၢ်ကွၢ်က့ၤ နမ့ၢ်အဲၣ်ဒိးတၢ်သးဟးဂီၤ, နမ့ၢ်အဲၣ်ဒိးတၢ်သးဟးဂီၤန့ၣ် if you want to be distressed နမ့ၢ်အဲၣ်ဒိးလၢနကသးဟးဂီၤန့ၣ် ကွၢ်လီၤက့ၤလၢနပူၤ, အခီပညီန့ၣ် နမ့ၢ်ကွၢ်လီၤက့ၤဒၣ်နပူၤဒၣ်နဲန့ၣ်န့ၣ် အဝဲနကအိၣ်ဒီးတၢ်သးဟးဂီၤလီၤ. If you want to be defeated အခီပညီ နမ့ၢ်အဲၣ်ဒိးတၢ်အရှုံးန့ၣ် look back. If you want to be distracted နမ့ၢ်အဲၣ်ဒိးလၢတၢ်မၤတံာ်တာ်နၤအဃိသတးန့ၣ် look around တၢ်သးဟးဂီၤ တၢ်တံာ်တာ်, နမ့ၢ်အဲၣ်ဒိးလၢ အခီပညီ နကထံၣ်တၢ်ကီတၢ်ခဲန့ၣ် look around. If you want to be dismayed နမ့ၢ်အဲၣ်ဒိးလၢ သးလၢအကထံၣ်တၢ်ကမၢကမၣ်န့ၣ် look ahead အခီပညီ တၢ်ကမၢကမၣ်အလီၢ်အိၣ်လၢနဂီၢ်အါယဲ look ahead. If you want to be delivered, look up. နမ့ၢ်အဲၣ်ဒိးလၢ တၢ်ကစိာ်ထီၣ်နၤ, တၢ်ကစိာ်ထီၣ်နၤ, ဒီးတၢ်ကဟ့ၣ်နၤတၢ်မၤနၢၤန့ၣ် အဝဲနကဘၣ်ကွၢ်ထီၣ်တၢ်ဆူထးအံၤန့ၣ်လီၤ. အဃိသတးန့ၣ် နကဘၣ်ကွၢ်ထီၣ်တၢ်ဆူထး the God above you အံၤန့ၣ်လီၤ. ဒီးကစၢ်ယွၤန့ၣ်န့ၣ် ကမၤစၢၤနၤအံၤန့ၣ်လီၤ. အဝဲန့ၣ် မ့ၢ်ဝဲဒၣ်တၢ်မၤနၢၤအတၢ်ပာ်သူၣ်ပာ်သး လၢပကကွၢ်ထီၣ်တၢ်ဆူထး, ပအိၣ်ဒီးပကစၢ်သးဘိယ့ၣ်ၡူးခရံာ်, ပအိၣ်ဒီးယွၤအတၢ်ဆိၣ်ဂ့ၤဆိၣ်ဝါ, ဒီးပအိၣ်ဒီးတၢ်ထုကဖၣ် ယွၤအသးစီဆှံ ကစၢ်ယွၤအကလုၢ်ကထါသ့ၣ်တဖၣ်လၢကမၤ ကဟ့ၣ်ပှၤတၢ်မၤနၢၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. တၢ်မၤနၢၤအကျဲသ့ၣ်တဖၣ်အံၤန့ၣ် အိၣ်လၢပခိၣ်ပဃၢၤဝးတရံးလီၤ. ဒီးယွၤအကလုၢ်ကထါအိၣ်ဒၣ်လၢပမဲာ်ညါလီၤ. တၢ်ထုကဖၣ်အိၣ်ဝဲဒၣ်လၢပသးညါပူၤလီၤ. ယွၤအသးစီဆှံ ဒီးကစၢ်ယွၤအိၣ်ဝဲဒၣ်လၢပဖီခိၣ်လၢကမၤစၢၤပှၤ ကဆိၣ်ဂ့ၤပှၤအဃိသတးဒီးပတၢ်အိၣ်မူ သုတကဲထီၣ်တၢ်အစုတဂ့ၤဒီး ကမ့ၢ်တၢ်မၤနၢၤတဘိယူၢ်ဃီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤက့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.